နၤလၢအဂ့ၤ နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ Thairath Online တခါ ကွဲးလီၤဝဲဒၣ်အခိၣ်တီ တဲဝဲဒၣ် กระทรวงกลาโหมสหรัฐ ลั่นพร้อมกลับมาสู้รบในอ่าวเปอร์เซียหากจำเป็น အမဲရကၤတၢ်ဒီသဒၢဝဲၤကျိၤ ပာ်ဖျါထီၣ်ဝဲဒၣ်လၢ တဲဝဲဒၣ်တၢ်လိၣ်မ့ၢ်အိၣ်ထီၣ်လၢမ့ၢ်ဘၣ်ဒုးကဒီးတၢ်ဖဲမုၢ်ထီၣ်ခၢၣ်သး ဖဲပၢစံယါအပီၣ်လဲၣ်န့ၣ်ဒုး တၢ်ကီတၢ်ခဲတအိၣ်ဘၣ် တဲဝဲဒၣ်ကန့ၣ် တၢ်ကစီၣ်ကွဲးလီၤဝဲဒၣ်ဖဲ 35 2026 ဖဲမုၢ်နၤခီ နၣ်ရံၣ် 10 11 ပနံး ဖဲအပူၤကွံာ် တယံာ်ဒံးဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်အမဲရကၤတကပၤ အတၢ်ပာ်ဖျါ ဒီးတၢ်ကစီၣ်န့ၣ် တဲဝဲဒၣ် Pete Hegseth အဝဲမ့ၢ်ဝဲအမဲရကၤတၢ်ဒီသဒၢဝဲၤကျိၤခိၣ် အဝဲတဲဝဲဒၣ်ကကအံၤနီၤ အမဲရကၤသုးအိၣ်ဒီးတၢ်ကတဲာ်ကတီၤသးလၢတၢ်ဒုးတၢ်ယၤ မ့ၢ်ဘၣ်စးထီၣ်ဘၣ်ဖုးအသးကဒီးတဘျီ ဖဲမုၢ်ထီၣ်ခၢၣ်သးန့ၣ် ဒီးတဲဝဲဒၣ်ခါခါအံၤန့ၣ် ပအိၣ်ဒီးတၢ်ကတဲာ်ကတီၤသး ဂ့ၤန့ၢ်ဒံး ပစးထီၣ်ဒုးဝဲဒၣ် Iran ဖဲလါ February 28 သီဖဲအပူၤကွံာ်န့ၣ်လီၤ. ပှၤတဲဝဲဒၣ်ပတီၢ်တုၤလၢန့ၣ်ညါ แข็งแกร่งกว่าวันแรก အဝဲသူဝဲဒၣ်တၢ်ကတိၤယၤန့ၣ် တၢ်အိၣ်ကတီၤသးန့ၣ် ပပှ့ၤပကျၢၤဒိၣ်န့ၢ်ဒံး လါ February 28 သီလၢပခး Iran တနံၤန့ၣ်ဒံး ဝံၤဘျီန့ၣ်ဒီး အဝဲတဲဝဲဒၣ်ကကအံၤ တဲဝဲ ခဲခါအံၤန့ၣ်ဒီး ပဂုာ်ကျဲးစၢး လၢပကလဲၤပာ်လီၤပသုးသ့ၣ်တဖၣ် ဒ်သိးဒီးအသုဝဲကအိၣ်လၢ တၢ်ကတဲာ်ကတီၤအပူၤ လၢတၢ်လိၣ်မ့ၢ်အိၣ်ထီၣ်မး တဲဝဲဒၣ်ကကန့ၣ် အဝဲန့ၣ်မ့ၢ်ဝဲဒၣ် Pete Hegseth အတၢ်ကတိၤ ဖဲအဝဲကတိၤဝဲဒၣ်ဖဲ အလဲၤဝဲဒၣ်ဖဲ Singapore ဖဲမုၢ်ဃုနံၤ တၢ်တနံၤညါလီၤသ့န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး အဝဲတဲဝဲဒၣ်စ့ၢ်ကီး လၢမ့မ့ၢ်လၢအမဲရကၤကီၢ်ခိၣ် Donald Trump ဒီး တဲဝဲဒၣ်မ့ၢ်သ့ ပ ဘၣ်သးဟးဆှဲးမး ပတဘၣ်သးဟ့ၣ်တၢ်ဆူၣ်မဲာ်ကဲၤမဲာ်တၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဘၣ်. ဝံၤဘျီန့ၣ်ဒီး တဲဝဲဒၣ်လၢ အဝဲအမဲရကၤကီၢ်ခိၣ်အတၢ်ပညိၣ်န့ၣ် မ့ၢ်ဝဲဒၣ်ဒ်သိးဒီး Iran အသုတအိၣ်ဒီးအတၢ်သ့တၢ်ဘၣ်လၢကပၢဘၣ် nuclear အဂီၢ်တဂ့ၤ ဒီးအမဲရကၤကီၢ်ခိၣ် အတၢ်တိာ်တခါန့ၣ် ကျၢၤမုဆူဒံးဒၣ်တၢ် တဆီတလဲအသးဘၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ် လၢ Iran တကပၤသနာ်က့ အသုဝဲန့ၣ်ဒုး အိၣ်ဒီးအတၢ်တိာ်ပာ် ကတဲာ်ကတီၤထီၣ်အသးလၢအတၢ်ထံၣ်တမံၤဃီဒီးပှၤ တဲဝဲဒၣ်ကကန့ၣ် အဲၣ်ဒိးစံးဝဲဒၣ်လၢအမဲရကၤတဘၣ်သးလၢ Iran ကဘၣ်အိၣ်ဒီးအဝဲ nuclear ဘၣ်န့ၣ် Iran သနာ်က့ ဂုာ်ကျဲးစၢးမၤဝဲဒၣ် လဲၤဝဲဒၣ်ကျဲတဘိဃီဒီးပှၤန့ၣ်လီၤ. မ့ၢ်အမ့ၢ်ကနၤတၢ်တခါန့ၣ် ယနၢ်ဟူ Iran လီၤ တဲတၢ်ဒူစဲးဃဲၤလၢဒီး မ့ၢ်ဘၣ်ဃး nuclear တၢ်ဂ့ၢ် uranium အတၢ်ဂ့ၢ်န့ၣ်ဒုး တလိၣ်ဟဲတဲဘၣ် တဲဝဲဒၣ်ကကန့ၣ် ပတၢ်န့ၣ် ပကမၤပကအီၣ်လီၤ. ဝံၤဘျီန့ၣ်ဒီး အဝဲဒၣ်တၢ်စံးတၢ်ကတိၤသ့ၣ်တဖၣ်အံၤန့ၣ်ဒီး ကဲထီၣ်ဝဲဒၣ်အသး ဖဲလၢအဝဲ Pete Hegseth အဝဲ လဲၤဝဲဒၣ်ဖဲ Singapore ကီၢ် လၢကိးဝဲဒၣ်တၢ်အိၣ်ဖှိၣ် Shangri-La Dialogue ဖဲအပူၤကွံာ်န့ၣ်လီၤ. လၢမဟါတနွံဃီ မဟါတနွံမုၢ်ဃုနံၤဃီ ဝံၤဘျီန့ၣ်ဒီး အဝဲ ကွဲးကဒီးဝဲဒၣ်ကကအံၤ တဲဝဲဒၣ်ခါခါအံၤန့ၣ်ဒီး ပကီၢ်ခိၣ်အဝဲအိၣ်ဒီးတၢ်ဝံသးစူၤ ဃဲဃဲလီၤ တဲဝဲဒၣ် အတၢ်ဝံသးစူၤတခါန့ၣ်ဒီး အခီပညီဆၢမုၢ်လၢ်ဝဲဒၣ်လၢ တၢ်မုာ်တၢ်ခုၣ်ကကဲထီၣ်ဝဲဒၣ် ကဆဲးလီၤဘၣ်မံၤ ကမၤသကိးဘၣ်တၢ်မုာ်တၢ်ခုၣ်ဒီး Iran န့ၣ်လီၤ. အဃိသတးဒီးန့ၣ်ဒီး တၢ်လၢအရ့ဒိၣ်ကတၢၢ် လၢအမဲရကၤဘၣ်သးဝဲဒၣ်န့ၣ်ဒုး Iran တဘၣ်န့ၢ်ဘၣ်ပၢဘၣ် nuclear အနၢၣ်ထံးမနုၤမတၤကမူၣ်ကဖ့နီတစဲးဘၣ်န့ၣ်လီၤ. ကွဲးက့ၤဝဲဒၣ်လၢကတၢၢ်လၢယိၤကျိာ် တဲဝဲ หากอิหร่านไม่ต้องการทำข้อตกลงที่ยอดเยี่ยม เพื่อรับประกันว่าจะไม่มีอาวุธนิวเคลียร์ พวกเขาต้องเผชิญหน้ากับกองทัพสหรัฐ Pete Hegseth တဲဝဲဒၣ်လၢ Iran မ့ၢ်တဘၣ်သးမၤ တၢ်ပတုာ်တၢ်ခးလၢအလၢပှဲၤတခါအံၤဘၣ်န့ၣ်ဒုး တဲဝဲဒၣ်လၢ Iran ကဘၣ်ထံၣ်ကဒီး ကဘၣ်သဂၢၢ်လိာ်ကဒီးအသး ဒီးအမဲရကၤသုးလၢအသီတဘျီကဒီးန့ၣ်လီၤ. Hegseth กล่าวว่า พร้อมเสริมว่าคลังแสงอาวุธของสหรัฐนั้นมีเพียงพอที่จะปิดงานได้อย่างแน่นอน Pete Hegseth တဲဝဲဒၣ်လၢအကတၢၢ်န့ၣ်ဒီး တဲဝဲလၢ ပတၢ်စုကဝဲၤလၢအိၣ်ဒီးပှၤသ့ၣ်တဖၣ်န့ၣ်ဒုး ပနာ်သပှၢ်ပှၢ်လၢ ပံးကွံာ်ဝဲဒၣ် Iran အစရီသံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဝံသးစူၤနၤ တၢ်ကူးဟဲ အဝဲအီၣ်ကဒီးယၤ တသီခံသီလံ. အဃိန့ၣ်ဒီး တၢ်ကစီၣ်တခါ ယဖးခံဘျီသၢဘျီညါလံ. စးထီၣ်ဖးဒီးကူး စးထီၣ်ဖးဒီးကူးဒီး ဒီးဆူၣ်သးမ့ၢ်တဖးလၢၤဘၣ်ဃီ မၤပျဲကွၢ်တၢ်တဘျီဒီး ကူးဒံးဖဲမကၢၤန့ၣ် တၢ်ကစီၣ်စးထီၣ်သး တိခိၣ်တတဲာ်တတီၤန့ၣ် ကူးဒံး အဃိတၢ်ဒီးန့ၣ်ဒီး ကဘၣ်ဃုအီၣ်ကသံၣ်လီၤ ယအီၣ်ကသံၣ်လၢတကိးလံ. အဝဲတၢ်တခါအံၤ ဘၣ်ယၤတဘၣ်ဆဲးဘၣ်တီၤဘၣ်ယၤဒံးဘၣ်. ခဲခါအံၤဃီမူခိၣ်စူၤဒီး ကနၣ်ဝဲတကၠိဖိမးတဲတၢ်မ့ၢ်ဝံၤမးကလဲၤ ဝါထီၣ်ဃုအီၣ်ကသံၣ်ကူးနီတကိးကဒီး. အဝဲန့ၣ်ဒီးမ့ၢ်ဝဲဒၣ် Pete Hegseth အတၢ်ကတိၤလၢမဟါတနွံဃီ မဟါတနွံမုၢ်ဃုနံၤ တၢ်ကစီၣ်ပီၣ်ပာ်ဖျါထီၣ်ဝဲဒၣ်ခဲခါအံၤလီၤ. ယၤဒီး ပကဘၣ်ခိးကွၢ် ကမၤဝဲဒၣ်တၢ်ပတုာ်တၢ်ခးဒီး Iran န့ၣ် ကမၤကမၤကမၤတၢ်တကဲထီၣ်ပာ်ထီၣ်နီတဘျီလၢၤဘၣ်. အမဲရကၤဃီဘၣ်သးကၢ်န့ၢ် Iran ဘၣ်သးကၢ်န့ၢ်ဒီး ခံခီခံကပၤလၢဃီ တၢ်ဆၢတဲာ်တအိၣ်နီတဘျီလၢၤ. အဃိန့ၣ်ဒီးကတၢၢ်ကတၢၢ်တသ့ဘၣ်. ဒုးသ့ၣ်ညါတံၤသကိးထဲအံၤလီၤ တၢ်ဘျုး.